ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤလၢသဝီမဲၢ်လးမူခံ, ယဟဲန့ၣ်ဒီး အိၣ်ခိးထံၣ်ဖိ ယကတဲဆိဖိယထံၣ်နီၤ. အဝဲယဟဲတုၤလၢသဝီမဲၢ်လးမူခံခဲခါအံၤန့ၣ်နီၤ, ယဟဲဟ့ၣ်လီၤဝဲဒၣ်ပှၤလၢအလိၣ်ဘၣ်တၢ်မၤစၢၤ ဘုဒ့ၣ်ဒူသး ပှၤလၢအအီၣ်တကူအီၣ်တလၢဘၣ်သ့ၣ်တဖၣ် ဒီးခံဖျၢၣ်ခဲခဲအံၤန့ၣ်, အဃိသတးဒီးန့ၣ်ဒီး ယကဖးဖျါထီၣ်ဆိပှၤလၢအမၤစၢၤတၢ်အမံၤနီၤ. ဒီးတိခိၣ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် တၢ်တဂၤန့ၣ် အဝဲတပိာ်ဖျါအမံၤဘၣ်. အဝဲဒၣ်အိၣ်ဝဲဒၣ်ကီၢ်န့ၣ် ပကိးလၢကီၢ်နီၣ်ဝ့, နီၣ်ဝ့န့ၣ် ဝ့ၢ်ဃီန့ၣ် ပကိးဝဲဒၣ်လၢဝ့ၢ်ဟါစတး, ဟါစတး, ကီၢ်လီၤဝါကီၢ် ဟါစတး, န့ၣ်လီၤလၢဝ့ၢ်ဟါစတးနီၤ. အဝဲဒၣ်အိၣ်လၢကီၢ်နီၣ်ဝ့ အဝဲဒၣ်မၤစၢၤဝဲဒၣ် ခံဂၤအံၤန့ၣ် ပှၤဒၢးတဖျၢၣ်, ဒၢးတဖျၢၣ်န့ၣ် လီၤလၢဝဲဒၣ်က့ 25 ပီၢ်ပှ့ၤ, 25 ပီၢ်ပှ့ၤန့ၣ်ဒီး အိၣ်ဝဲဒၣ်အံၤ ဘုသးတဂၤသၢတဲနီၤ, တၢခံသၢ မါမၢ်တဂၤတဖၣ်, မ့ၢ်ဘျီန့ၣ်ဒီးလၢန့ၣ်န့ၣ် ဆီဒံၣ်တကး အံသၣ်တတု ဆိကမိၣ် 1 ကံလိညၣ် ဃ့ 1 ကံလိညၣ် ဒၢဖျၢၣ် 20, သိအီၣ်တဂၤသၢကိ, အဝဲန့ၣ်ပှၤမၤစၢၤတၢ်တိခိၣ်တဂၤ, ပှၤမၤစၢၤတၢ်ခံဂၤတဂၤန့ၣ် ခီယကပိာ်ဖျါထီၣ်အမံၤတစဲးဖိ, အအံၤတဂၤအံၤန့ၣ် ပှၤမၤစၢၤတၢ်ခံဂၤတဂၤန့ၣ် အမံၤဝဲလၢ Jewel, Jewel, Julie, Jewel Julie အဝဲဒၣ်တၢ်တဂၤန့ၣ် အိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Fort Wayne, Fort Wayne, ပီၣ်ကွ့, Fort Wayne နီၤ, state ဟီန့ၣ် ပကိးလၢ Indiana လၢကီၢ်အမဲရကၤ, အဝဲဒၣ်မၤစၢၤဝဲဒၣ် ဒၢးတဖျၢၣ်စ့ၢ်ကီး 25 ပီၢ်ပှ့ၤနီၤ, ဒ်သိးဒီးယတဲမုၢ်ကိးလၢအိၣ်ဝဲဒၣ်ဘုသးသၢတဲနီၤ, မါမၢ်တဖၣ်, ဒီးအိၣ်ဝဲဒၣ်ဒီးဆီဒံၣ် အိၣ်ဝဲဒၣ်ဒီးညၣ်ဒၢ အိၣ်ဝဲဒၣ်ဒီးသိ အမဲရကၤလၢအအီၣ်ဘၣ်ညီဒ်န့ၣ်, အဃိသတးဒီးန့ၣ်နီၤ တနံၤညါဒီး ပစံးဘျုးစံးဖှိၣ်ဘၣ်ပှၤလၢအမၤစၢၤတၢ်နီၤ, နဲဒၣ်န့ၣ်, နဲဒၣ်န့ၣ် နမံၤယါလဲၣ် နတဲနီၢ်အဲၣ်ငဲဧါ, နီၢ်အဲၣ်ငဲနီၤ, နီၢ်အဲၣ်ငဲန့ၣ် နအိၣ်လၢသဝီမဲၢ်လးမူခံ, နဲဒၣ်နအိၣ်ပှဲၤနံၣ်လံလီၤန့ၣ် နတဲပၠးဘၣ်တနံၣ်, ဒွးတဘၣ်ဘၣ် ကအိၣ် 15 နံၣ်လံယၤ, 20 တုၤလံယၤ, 20 ဒုး, လၢ 30 ဘျဲၣ်ခီ, 30 ဘျဲၣ် ဘၣ်ကွၢ်သ့လီၤ, နဲဒၣ်န့ၣ် နမဲာ်ချံတဂ့ၤဘၣ်နီၤ, နမဲာ်ချံ, လၢညါန့ၣ် နဘၣ်ယၤနတဲနကဲပှၤကံ, ပှၤအိၣ်ဖျဲၣ်လီၤဖိ, နဒုးထံကၢ်ပှၤဖိ, ဘၣ်ဆၣ်ခါခါအံၤခီန့ၣ်ဒီး အဝဲဒၣ်ပကတဲတ့ၢ်မးလၢခီဖျိလၢညါပှၢ်ထီၣ်လံနီၤ, ဒီးမဲာ်ချံဒီး တထံၣ်တၢ်လၢၤက့ဘၣ်, အဃိသတးဒီးဘၣ်အိၣ်ဘှံးအိၣ်သါက့ၤလီၤနီၤ, ဘုဘ့ၣ်ဘုသးလၢပဟဲနီၤနၤန့ၣ် သးခုက့ဧါ, သးခုဝဲ, တၢ်မိၣ်သးဖးယံာ်လံ တဟဲထီၣ်ထီၣ် ဒီးဟဲတုၤလံခါခါအံၤ, ဟဲတုၤဝဲခါအံၤ န့ၣ်လီၤနီၤ, နအိၣ်ဒီးနဖိဒီး နအိၣ်ဒီးနဖိယၤ, ယအိၣ်ဒီးယလံၤ, နအိၣ်ဒီးနလံၤဃီဒီးနဖိမး, ယဖိအိၣ်က့ၤ မုၢ်ဟါယလဲၣ်မ့ၢ်ယဖိဒၢးန့ၣ်, အဝဲဒၣ်ကဲထီၣ်တၢ်ဖံးစၢၤတၢ်မၤစၢၤလၢနဂီၢ်တဆံးတက့ၢ်နီၤ ယဆိကမိၣ်, မ့ၢ်မ့ၢ်မ့ၢ် ယကလဲၤကးကွၢ်လၢန့ၣ်ဂၤထံၣ်ဖိက့နီၤ, လၢယဒိၣ်မုၢ်ပှၢ်လၢန့ၣ်ဂၤန့ၣ် အမံၤပကိးဝဲဒၣ် နီၢ်ပၠးက့နီၤ နတဲ, မ့ၢ်ဧါ, ပျးဃီနီၤ ဝံသးစူၤ ပျးက့နီၤ, ပျးက့ ပှၤလၢအမၤစၢၤနၤတဘျီညါအံၤတဂၤဃီလၢယတဲမုၢ်ကီၢ်န့ၣ်လီၤနီၤ, အဝဲဒၣ်အိၣ်ဝဲဒၣ်လၢဝ့ၢ်ဟါစတး လၢကီၢ်နီၣ်ဝ့, အဝဲဒၣ်မၤစၢၤနၤလၢတၢ်တဘျီညါအံၤ, အဃိသတးဒီးန့ၣ်ဒီး ယဆိကမိၣ်သးန့ၣ်ဒၣ်န့ၣ် နအိၣ်တဂၤလၢ် နအိၣ်ပှဲၤဂၤလီၤ, နအိၣ်ဒီးနဖိဒိၣ်နီၤ, နအိၣ်ဒီးနဖိဒိၣ်တၢ် ဘုသးသၢတဲဒုးဆူနၤ ကဲဘျုးကဲဖှိၣ်လၢနဝဲဒၣ်ဃီနီၤ, မုၣ်ကနီၤစုာ်စုာ်လီၤမး, ကဲမုၣ်ကနီၤပှဲၤနီၤ, မ့ၢ် တၢ်ပှၤဒိၣ်ပှၤပှၢ် ပှၤတၢ်ထံတၢ်တီ ကွၢ်ပှၤဧၢ, မ့မ့ၢ်လၢန့ၣ်ဒၣ်ဃီန့ၣ် ပှၤလၢအမၤစၢၤနၤန့ၣ်မံၤလၢ Jewel နီၤ, Jewel Julie, အဝဲဒၣ်အိၣ်လၢကီၢ်အမဲရကၤ န့ၢ်ဂၤန့ၣ် ပှၤမၤစၢၤနၤန့ၣ် အိၣ်ဝဲဒၣ်လၢကီၢ်နီၣ်ဝ့, အဃိသတးဒီးခံဂၤကျါအံၤန့ၣ် နအဲၣ်ဒိးစံးဘျုးစံးဖှိၣ်က့ၤတၢ်အိၣ်တဂၤဂၤဧါ, ကတိၤစံးဘျုးစံးဖှိၣ်ကွၢ်တၢ်စဲးဖိ ဆူတီန့ၢ်အီၤမး, ပစံးဘျုးစံးဖှိၣ်ဝဲတၢ် ကွၢ်တၢ်လၢအံၤ န့ၣ်လီၤ, စံးဘျုးစံးဖှိၣ်ဝဲမၤဘူၣ်မၤဘါပှၤ, ပတထံၣ်တၢ် ပတသ့တၢ်ခါအံၤန့ၣ် အကွၢ်ပှၤ, ကွၢ်ပှၤလၢသးမူဒီး ပဘၣ်ဆူၣ်ထီၣ်က့ၤ ပဘၣ်လ့ထီၣ်က့ၤ အဝဲဘၣ်မၤသ့ထီၣ်က့ၤ အီၣ်အိၣ်ထီၣ်က့ၤ ဆ့ၣ်နီၤဘၣ်ဒီးတၢ်မုၢ်အိၣ်ဘၣ်ဒီးတၢ်ပၢန့ၣ်ဒီး ကျိၣ်ဖိန့ၣ်ဒီး စ့ဖိန့ၣ်ဒီး ဒီးတၢ်လၢန့ၣ်ဒီး တၢ်ပှဲၤန့ၣ်ဒီး အလီၢ်ခူန့ၣ်ဒီး အလီၢ်ဒါ တၢ်ပအီၣ်ဘၣ်ဆူၣ် ပအီၣ်ဘၣ်ချ့ အန့ၣ်ဝဲအဆူၣ်ညါခီဝဲ ပအီၣ်ဘၣ်ဆူၣ်ညါခီက့လီၤ. တၢ်ဘျုးလီၤ. ကတၢၢ်လံဧါန့ၣ်. အဝဲန့ၣ်မ့ၢ်ဝဲဒၣ်တၢ်မၤစၢၤလၢတမူတကိးသ့ၣ်တဖၣ်ဆှၢဃီၤဝဲဒၣ်နီၤ, တုၤဃီၤဝဲဒၣ်လၢပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် အစုပူၤမူးမူးနီၢ်နီၢ်လံနီၤ. ပစံးဘျုးဘၣ်ဝဲဒၣ် ပှၤလၢတပာ်ဖျါမံၤဘၣ်တဂၤနီၤ, အိၣ်ဝဲဒၣ်လၢဝ့ၢ် Harstad လၢကီၢ်နီၣ်ဝ့ ဒိၣ်မးနီၤ, ဒီးပစံးဘျုးဘၣ်စ့ၢ်ကီး Jewel Duli ဒိၣ်မးနီၤ, လၢအမၤစၢၤတၢ် လၢတၢ်မၤစၢၤတဘျီညါအံၤန့ၣ်လီၤ. တနံၤညါအံၤဆိကမိၣ်လၢပကမၤကတၢၢ်က့ၤ ပ က့ၤပတဲထဲအံၤလီၤ. တၢ်ဘျုးလီၤ. တၢ်ဘျုးလီၤ တၢ်ဖိလီၤ အိၣ်ဆူၣ်အိၣ်ချ့လီၤ ဒီးဖိဒီးလံၤဒီးဖိဒီးမါမၤထီၣ်အီၣ်ထီၣ် မ့ၢ်ဒၣ်ဝဲဒီးတၢ်လၢမ့ၢ်ဒၣ်တၢ်